တၢ်တဘ့ၣ်န့ၣ်လီၤ တၢ်တဘ့ၣ်န့ၣ် လိၣ်တခံဖျၢၣ်ဘၣ် လိၣ်တခံဖျၢၣ်ဘၣ် လိၣ်ခံဖျၢၣ်ဘၣ် အဘၣ်လီၤ အဘၣ်လီၤ အဘၣ်လဲၣ် အဘၣ်လဲၣ် လဲၤမၤလီၤဒူမိၢ်ဖး လဲၤလၢဂၤယိၤဆ့ၣ်နီၤလၢဟဲမ့ၢ်ယၢ် ကိးဂၤဒဲးန့ၣ် အဖျၢၣ် ဖိအွၣ်နီၤ like ဖီ like ဆဲးပြံလိာ်ဝဲဒၣ် ဖိအွၣ်နီၤ ဝဲ ဆဃံဆလၤန့ၣ် ဖျၢၣ်ယါဘီ ဖျၢၣ်သၢစး ဖျၢၣ်သၢစးသးဘီနီၤ အဂၤအဘၣ်လိာ်ဝဲဒၣ် အဝဲ အဖျၢၣ်ဖိအွၣ် အဖျၢၣ်သးစၢ်ဖိအွၣ်နီၤ မ့ၢ်ဆဃံဆလၤ အမုၢ်အဖးသ့ၣ်တဖၣ်ဆ့ၣ်နီၤလၢဟဲမ့ၢ်ယၢ်ကိးဂၤဒဲးနီၤ မ့ၢ်ဆဃံဆလၤ မ့ၢ်ဟးဝဲဒၣ်ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် မ့ၢ်ဆအဲၣ်ဆကွံ နီၤကဒါဘၣ်ကမိၢ်ဖးသ့ၣ်တဖၣ်ယိာ် ဝဲမိၢ်ဖးလၢအလီၤအဲၣ်လီၤကွံ ဝဲမိၢ်ဖးလၢအလံၤထၢလၢ ဆၢမွဲဆၢတီၢ်ပသး လၢ ဆဘၣ်သး ဒီးအဲၣ်ဘၣ်ဝဲဒၣ်ဖိမုၣ်ဖိခွါသ့ၣ်တဖၣ် အစိၤနီၤအိၣ် ကယီၤယီမါလဲ ကယီၤယီမါလဲ ဟမိၢ်ဖးသ့ၣ်တဖၣ် ကိးဂၤဒဲးအစိၤနီၤအိၣ်လၢဂၤယိာ် ဂဲၤလီၤ ဖံ ဂဲၤလီၤဒူ မိၢ်ဖးသ့ၣ်တဖၣ် ကိးဂၤဒဲး လၢဂၤယိာ်နီၤလီၤန့ၣ် like ထီလိာ်ဝဲဒၣ် အံၤမ့ၢ်ဖံလီၤန့ၣ်လၢ ဆမဲာ်သၢမဲာ်သး ဒီးဆအီ ကၢၢ်အီခိၣ် ခီပညီနီၤ ဆသးမၢဆသးလၤ ဆအီဆိဆအီချါ ဒီးဆယါထီၣ် ဒီးဆမၢဆစု နီၤ ကစၢ်ယွၤမ့ၢ်ဖံလီၤဝဲဒၣ်ဟမိၢ်ဖးသ့ၣ်တဖၣ်ယိာ်နီၤလီၤ like ထီအီၤဒၣ်န့ၣ် ဆီဒၣ်လိာ်ဝဲဒၣ်လၢ အသးစၢ်ထီၣ်ဝံၤ မသးထီၣ်ဒၣ် လိာ်ဝဲဒၣ် အခီပညီနီၤ ကမၤလီၤအသးလၢလဂၤယိာ်လၢဟမိၢ်ဖးဆ့ၣ်နီၤ မ့ၢ်ယါသ့ၣ်တဖၣ်နီၤ မသးထီၣ်လၢ ဆဂံၢ်ဆဝါ န့ၣ်လၢ ဆဂံၢ်ဆဝါလၢပသးလိၣ်ပသးတီၢ် လၢဖံလီၤဝဲဒၣ် ဖိမုၣ်ဖိခွါန့ၣ် မုၢ်နံၤခွါမတၤန့ၢ်ဝဲဒၣ်ပသၢပသးလၢအဂ့ၢ်လီၤခီ နီၤလီၤ အစိၤနီၤလၢဂၤယိာ် ပဆၢဂံၢ်ဆၢဝါဘၣ်ဝဲဒၣ်ဟမိၢ်ဖးသ့ၣ်တဖၣ်ကိးဂၤဒဲးန့ၣ် မ့ၢ်အီၤဒီးဆဂၤဆဘၣ်ဆအီဆိအီချါ ကိးဂၤဒဲး အီၤဒီးဆသၢမဲာ်သးမၢ အီၤဒီးဆသၢထိသးထိလၢအလီၤလၢဂၤလၢအလီၤဒၣ်ဝဲ အဝဲဒၣ်ဖိမုၣ်ဖိခွါဆၢသမါသ့ၣ်တဖၣ်ယိာ် အဲၣ်ဘၣ်နသ့ကိးဂၤဒဲးနီၤလီၤ ယခီဒုမး ဒဲကၠူ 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 တၢ်ဘျုးလီၤနီၤ ပစံးဘျုးဘၣ်က့ၤ သရၣ်ဖီစ့ထူ လၢကတိၤဒိ မိၢ်ပၢ်ဖံဖုသ့ၣ်တဖၣ်န့ၣ်လီၤ. နီၢ်ကစၢ်ယွၤကဆိၣ်ဂ့ၤဘၣ်သရၣ်မုၣ် ဃုာ်ဒီးပှၤလၢဘၣ်ထွဲဒီးကိးနီၢ်ဂၤဒဲးန့ၣ်တက့ၢ်. ขอบคุณอาจารย์พรศรีทูนะคะ ที่มากล่าวสดุดีพ่อแม่ปู่ย่าตายายของเรานะคะ ขอพระเจ้าอวยพรอาจารย์รวมถึงผู้ที่เกี่ยวข้องกับอาจารย์ทุกๆคนนะคะ ลำดับต่อไปนะคะ จะเป็นการมอบของขวัญที่ระลึกให้กับคุณพ่อคุณแม่คุณตาคุณยายของเรานะคะ ဆူညါနီၤ ကမ့ၢ်ဝဲတၢ်ဟ့ၣ်က့ၤတၢ်ဟ့ၣ်လၢ တၢ်လၤကပီၤတၢ်ဟ့ၣ်နီၤ ဆူပမိၢ်ပပၢ်ပဖံပဖုသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤလီၤနီၤ ပကလဲၤဒီးဆူညါတကတီၢ်နီၤ, ပကဟ့ၣ်လီၤတၢ်ဆၢကတီၢ်လၢမိၢ်ပၢ်ဖံဖုသ့ၣ်တဖၣ်လၢကကတိၤတၢ်န့ၣ်လီၤနီၤ. ลำดับต่อไปนะคะ ขอมอบเวลาให้กับผู้อาวุโสของเรานะคะ ผู้หลักผู้ใหญ่ที่จะได้กล่าวอะไรสักเล็กน้อยนะคะ လၢအခၢၣ်စးတဂၤဂၤမ့ၢ်နီၤ. မၤမၤ လၢတနံၤညါအံၤမ့ၢ် မ့ၢ်သးခုဒီး တဒိးဘၣ်က့ၤဖိမ့ၢ်ဒိၣ်တၢ်ကိးဒူကိးနီၢ်ဒီး တၢ်လၢစံးဆၢတဂၤဒိၣ်န့ၣ်လီၤ. တၢ်စၢၤလၢဟီၣ်ကီးပှၢ်စံးဝဲဒၣ် ယသးခုဒိၣ်န့ၢ်ယကၢ်အဖိအလံၤသ့ၣ်တဖၣ်လၢ အလဲၤတၢ်လၢတၢ်မ့ၢ်တၢ်တီန့ၣ်လီၤ. ဒ်န့ၣ်အသိး ခဲအံၤ ပထံၣ်ဘၣ်လၢဖိလံၤသ့ၣ်တဖၣ်အိၣ်ဒီးတၢ်သးဖးတၢ်သးဆး တၢ်သ့ၣ်ညါနၢ်ပၢၢ်အလၢပှဲၤ သ့ၣ်ညါမၤလၤကပီၤမိၢ်ပၢ်သ့ၣ်တဖၣ် လၢတၢ်အိၣ်မူပူၤန့ၣ် ဖိလံၤလၢအဟ့ၣ်တၢ်မ့ၢ်ဂ့ၤ တဟ့ၣ်မးတၢ်မ့ၢ်ဂ့ၤန့ၣ် ယစံးဘျုးဘၣ်က့ၤသုကိးဂၤဒဲး သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ် မ့ၢ်တၢ်ဆၢမုၢ်လၢ်န့ၣ်လီၤ. ခဲအံၤလၢပဝဲဒၣ်သးပှၢ်ခဲလၢာ်အခၢၣ်စး ယစံးဘျုးက့ၤသုဝဲဒၣ်လၢအမ့ၢ်ဖိလံၤသ့ၣ်တဖၣ်ကိးဒူကိးနီၢ်ဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤသုဒီး အံးကုာ်ကွၢ်က့ၤသုန့ၣ်တက့ၢ်. လၢ အိၣ်ဒံး အိၣ်ဒံး လၢသးပှၢ်လၢသုမး ပျၢၤမုၢ်လီၤဆၢအိၣ်ဂၤဒံးဧါ, အိၣ်ဒံးဘၣ်, တဲ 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 တဲဒီးဟီၣ်တက့ၢ်ဧါ, အလၢလၢ ဂီၤလၢဂ့ၤဧါ, နၤလၢဂ့ၤ, မ်ယွၤဆိၣ်ဂ့ၤကိးဂၤ, မ့ၢ်ယွၤဆိၣ်ဂ့ၤ, အဝဲ မ့ၢ်တဲန့ၣ်မး တဲဒၣ်တဘၣ်အါစ့ၢ်ဘၣ် နာ်က့န့ၣ် ခံခါတခါ တနံၣ်တဘျီ တနံၣ်တဘျီ ပသ့ၣ်နီၣ်ထီၣ်လၢပမၤလၢ ကစၢ်ယွၤ ယ့ၣ်ၡူးခရံာ် တၢ်အိၣ်ဖျဲၣ်မုၢ်နံၤ တမ့ၢ်လၢဘၣ်လၢအမုၢ်နံၤမုၢ်သီနာ်က့န့ၣ် ပသူၣ်မ့ၢ်တူၢ်လီၤ သးမ့ၢ်တူၢ်လီၤခဲလၢာ် ကစၢ်ပမၤတၢ်တခါန့ၣ် အဝဲ ဖျိဂၤခဲလၢာ်လီၤ, ဖျိဂၤလီၤ. လၢဝံၤဒီးန့ၣ် ခံခါတခါန့ၣ်မး ကိးဂၤ ခဲလၢာ်ခဲဆ့ ကဘီခဲလၢာ်မး တမ့ၢ်လၢအဝဲကတဲဒ်လဲၣ် ပဟဲအိၣ်တံၤသကိး ပဟဲအိၣ်ဒီး ဒီပုၢ်ဒီဝဲၢ် ပဟဲအိၣ်ဘၣ်မုာ် တဟါညါအံၤန့ၣ် မ့ၢ်ဒၣ်တဲဒၣ်အိၣ်တစဲးဖိမး အဒိ ပှၤကညီအိၣ်လၢကီၢ်ချၢ, ကီၢ်ချၢတမ့ၢ်ဘၣ် အိၣ်လၢဟီၣ်ခိၣ်ချၢခဲလၢာ်ခဲဆ့, မ့ၢ်မ့ၢ်မ့ၢ်, အိၣ်လၢဟီၣ်ခိၣ်ချၢခဲလၢာ်ခဲဆ့န့ၣ် အဝဲ ကိးဂၤဒဲးန့ၣ် အဝဲပတီၢ်ထီၣ်ဆ့ကၤ ပတီၢ်ထီၣ်ထဲတူၢ်ဒီးကၤထီၣ်ဒၣ်ဂ့ၤ ခဲလၢာ်ခဲဆ့ကိးဂၤလီၤ. နာ်က့န့ၣ် ပတၢ်ကူတၢ်ကၤ ပတီၢ်ထီၣ်ပတၢ်ကူတၢ်ကၤဂ့ၤဂ့ၤမီၢ်မီၢ်မုၢ်မုၢ်နီၢ်တခါအံၤန့ၣ် တဘၣ်မၤဘၣ်အၢတဂ့ၤတဲဝဲ, မ့ၢ်သ့ၣ်ညါလီၤတၢ်မၤဘၣ်အၢဘၣ် တၢ်ကူတၢ်ကၤလၢအသီဆဲဘၢတခါမ့ၢ်ဘၣ်အၢဒီးန့ၣ် အမဲာ်ညါကတၢၢ်ပဘၣ်က့ၤသံဆူက့ၤ တုၤလၢအဝဲဟဲက့ၤကဲထီၣ်ကဒါလၢအသီ နၢ်ပၢၢ် လၢဝံၤဒီးန့ၣ် ပှၤပူၤဒီပူၤနီၢ်န့ၣ်မး ဖဲနာ်က့န့ၣ် အဝဲကတီၢ်ထီၣ်တၢ်ကူတၢ်ကၤတမ့ၢ်လၢအသီဆဲဘၢနာ်က့န့ၣ် အတဲဝဲ တၢ်ကူတၢ်ကၤတဒူၣ်န့ၣ် ဘၣ်အၢဘၣ်သီနာ်က့န့ၣ် အဝဲတဲနမ့ၢ်ဆှၢဒီးကိးမုၢ်နံၤ ကိးမုၢ်နံၤန့ၣ် အဝဲတဲဟဲက့ၤသီထီၣ်က့ၤသ့လီၤ အဝဲတဲဒ်န့ၣ်မး အဒိကိးဂၤဒဲးတၢ်တခါန့ၣ် အဝဲကိးဂၤဒဲးမး ပသူၣ်ပသးတနံၤညါအံၤပမၤတၢ် ပမၤဘူၣ်ထီၣ်တၢ် ပမၤလၢတၢ်ဂ့ၤတၢ်ဘၣ်တခါန့ၣ်လံယိာ် တၢ်ဘၣ်အၢဘၣ်သီတၢ်တခါန့ၣ် ပသံဃုာ်က့ၤမး လၢဘၣ်အၢဘၣ် လၢဘၣ်အၢဘၣ်သီလၢ အဘၣ်ဆံးစၢ်တၢ်တခါန့ၣ်မး ပသံဃုာ်က့ၤတဘျီဒီးန့ၣ် ဟဲက့ၤကဲထီၣ်ဝဲလၢအသီ คือพูดง่ายๆ คือใจเรา ทำให้ใจ อย่าไปทำให้ใจต่ำต้อย และใจที่ต่ำต้อยแล้วให้ยกกลับมา ကိးဂၤဒဲး ယတဲအါတဘၣ်ဘၣ်ထဲန့ၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤကိးဂၤ, တၢ်ဘျုးနီၤ. ဆိကမိၣ်လၢ မိၢ်ပၢ်ဖံဖုဟံးတၢ်ဆၢကတီၢ်တအိၣ်လၢၤဘၣ်နီၤ, ပကလဲၤဒီးဆူညါတတီၤ မ့ၢ်ဝဲတၢ်ဘါထုကဖၣ်လၢမိၢ်ပၢ်သ့ၣ်တဖၣ်အဂီၢ်န့ၣ်လီၤနီၤ. ลำดับต่อไปนะคะ จะเป็นการอธิษฐานเผื่อผู้หลักผู้ใหญ่ผู้อาวุโสของเรานะคะ ขอมอบเวลาให้กับอาจารย์สุขใจค่ะ လၢ อาจารย์สุขใจ ဟ့ၣ်လီၤတၢ်ဆၢကတီၢ်လၢသရၣ်ကီၢ်ယဲၢ်အစုပူၤလၢကဃ့ဘါထုကဖၣ်လၢမိၢ်ပၢ်သ့ၣ်အဂီၢ်န့ၣ်လီၤ. ယွၤခီဖျိတၢ်ဘါန့ၣ် ဖိသိၣ်ကံသးစၢ်ကိးဂၤဒဲးန့ၣ် လၢဂၤယိၤဒါလူသးဒါတသံကိးဂၤဒဲးနီၤ တၢ်ထူဒုးမးလီၤ. န့ၣ် သုကိးဂၤဒဲးနီၤ ကဲထီၣ်ဆ့ၣ်နီၤလၢပမံယါ ကဲဝဲဒၣ်ဟမိၢ်ဟဖး အဝဲ န့ၣ် ဒီးလၢကးန့ၣ်ဘၣ်နီၤ သုမ့ၢ်ဝဲဒၣ် အဖိ ဖိသ့ၣ်တဖၣ်န့ၣ် အစဒိၣ်စထံ ဖိသ့ၣ်တဖၣ်ယိၤ ဒါနသုနီၤ န့ၣ် ကဲထီၣ်ဝဲဒၣ်စကဲစဘၣ် ဖိသၣ်ဆါယိၤဟဲအံၤဝဲနီၤ အဂၤအံၤဘၣ်အ့ၣ်လီၤအိလီၤဘၣ်လီၤနီၤသုနီၤ အစလူစချဲ အစသိစသီနီၤ မ့ၢ်ဝဲဒၣ် စကဲစဘၣ်လၢဖိလံၤသ့ၣ်တဖၣ်အဂီၢ်လီၤ. န့ၣ် ဃိကနီၤလၢဂၤယိၤ ဘၣ်သိးမိၢ်ဖးကိးဂၤဒဲး န့ၣ် မ့ၢ်အိၣ်ဒီး စသိစသီလၢအဂ့ၤ ကဘၣ်ပဝဲကၠီၤ ကလုာ်ဝဲဒၣ်စကံပဝး န့ၣ် လၢအဂ့ၤ လၢဖိလံၤသ့ၣ်တဖၣ်အမံယါ ဒ်လၢကးဒံးဘၣ်နီၤ မ့ၢ်ကဲထီၣ်ဝဲဒၣ် စအိၣ်ဂၢၢ်ခၢၣ်လၢဖိလံၤသ့ၣ်တဖၣ်အဂီၢ်န့ၣ် ဖိလံၤသ့ၣ်မဒူန့ၢ်သးဒီးပၢၢ်မသံအဂီၢ်နီၤ န့ၣ်လၢဂၤယိၤ ပမၤလၤမၤဖီန့ၣ် နသုဝဲဒၣ်ကိးဂၤဒဲး ဘၣ်နသုမ့ၢ်မိၢ်ဖး နသုမ့ၢ် ဖိသိၣ်ကံသးစၢ် လၢမ့ၢ်ကဲထီၣ်စကဲစဘၣ်လၢ ဖိလံၤသ့ၣ်တဖၣ်အဂီၢ်နီၤလီၤ. န့ၣ် ပမၤအီၣ်ကဲဘၣ်ဆူဖး ဆူတိၢ်ညါတညါ လၢဖးကစၢ်ယ့ၣ်ၡူးခရံာ် ဘၣ်သိးမ့ၢ်ဆိၣ်ဂ့ၤဘၣ်သုကိးဂၤဒဲးနီၤလီၤ. န့ၣ် ပကဃ့ဘါထုကဖၣ်လၢပၢ်ကစၢ်ယွၤအအိၣ်နီၤ. မၢဝဲဒၣ်လီၤစူၤလီၤစါ စထီထိၣ်ထီဖးစ့ၢ်ကီးတၢ်ဘိကစၢ်ယွၤအံၤ, မ့ၢ်ဖးကစၢ်ယွၤအမံၤဘါစီခံစ့ၢ်ကီးဒၣ်ဝဲဒၣ်လၢ စထီထိၣ်ထီအစိၤဆူၣ်ကၠါကၠါလၢစဲး, ဖးစ့ၢ်ကီးတၢ်ဘိကစၢ်ယွၤအံၤ လၢဂၤယိၤသးထူဒဲးစဲးခီစတၢ်နၢၤ, မ့ၢ်လၢနခီလၢတၢ်ဃိစူၣ်နီၤ ပမၤလၤဖီၣ်စိၤဘၣ် ပကစၢ်ယ့ၣ်ၡူးခရံာ်ကလီၤအိၣ်ဖျဲၣ်ထီၣ်နၤအမုၢ်နံၤ, လၢမ့ၢ်လၢမုၢ်နံၤလၢစဲးအီကံနၢဘၣ်လၢနီၤတံနီၤ ဘၣ်ဟဲသံယၤအသိး လၢစဲးသီအိၣ်သးအိၣ်လၢစဲးနီၢ်နီၢ်န့ၣ် ပကစၢ်ယ့ၣ်ၡူးခရံာ်ကလီၤအိၣ်ဖျဲၣ်ထီၣ်အနံၤယိာ်နီၤ ပက့ၤမၤလၤမၤဖီၣ်စိၤ ဒီးပက့ၤသးထူစိၤလၢ ထၢဖှိၣ်ဝဲသ့ၣ်တဖၣ်လၢကီၢ်ကၠီဟါ လၢအပတီၢ်မံယါယိာ်ကိးဂၤဒဲး ပက့ၤဒါကဒါကနူသးကစၢ်နီၤ စဲးခီစတၢ်ဘၣ် ဖးကစၢ်ယွၤဒူဘၣ်နီၤလီၤ. ဘၣ်နီၢ်သိးစံး ဖးစ့ၢ်ကီးကစၢ်ယွၤအံၤ လၢစဲးမၤလၤမၤဖီၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ် လၢနယိာ်နီၤ ပအိၣ်ဒီးစဲးသးစကျဲၤလီၤဆီလၢပမိၢ်ဖး ပသိၣ်ကံသးစၢ် ပထၢဖှိၣ်ဝဲသ့ၣ်တဖၣ်လၢအသိၣ်ကံသးစၢ်သ့ၣ်တဖၣ်အဂီၢ်, ဘၣ်သိးအဝဲသ့ၣ်တဖၣ် မဒုးန့ၢ်ဘၣ်ဆဲးလၤစဖီ, လၢဘျီအဝဲသ့ၣ် ယူၤထဲခွါထဲဘါယွၤဖိမုၣ်ဖိခွါသ့ၣ်တဖၣ် ဖိလံၤသ့ၣ်တဖၣ်, အဝဲသ့ၣ်ယူၤဒူထီၣ်ဖိလံၤသ့ၣ်တဖၣ် လီၤစကဲစဘၣ် အါမး ဒီးထီၣ်ဆၣ်ထီၣ်နးအသးလၢဖိလံၤသ့ၣ်တဖၣ်အဂီၢ်, လၢဂၤယိၤ ပဂဲၤထဲဒဲးမၤလၤမၤဖီၣ်တၢ်အဝဲသ့ၣ်တဖၣ်နီၤလီၤ. ဖးစ့ၢ်ကီးတၢ်ဘိကစၢ်ယွၤအံၤ ယူၤလီၤခွါလီၤဘၣ်လၢ မိၢ်ဖးဖိဝဲ သိၣ်ကံသးစၢ်သ့ၣ်တဖၣ်ယိာ်ကိးဂၤဒဲး အဝဲသ့ၣ်လၢဂၤဒဲးလၢဂၤ လိၤလၢဝံၤဒါနီၤ အဂၤဆိဘၣ်ဆိ လၢနီၢ်သ့ၣ်ခါယိာ်နီၤ အဂၤစးဘၣ်စးလီၤဝဲဒၣ်လၢနီၢ်ယၤ လိၤလၢဝံၤဒါနီၤ အိၣ်ဒီးစအိၣ်ဆူၣ်အိၣ်ချ့ အခါယိာ်နီၤ အစဲးဂၤစးဘၣ်စး စးဆၣ်သ့ၣ်တဖၣ်အိၣ်ထီၣ်ဝဲဒၣ်လၢဂၤလၢစဲးလၢဂၤလၢစဲးကိးဂၤဒဲးနီၤလီၤ. ဖးစ့ၢ်ကီးတၢ်ဘိကစၢ်ယွၤအံၤ ဟၢမနံၤ ကဲထီၣ်ဟၢမနံၤလၢကၠါယိာ်နီၤဒီး ဟအိၣ်ဖျဲၣ်ထီၣ် အသးစၢ်ထီၣ် စးဆၣ်အိၣ်ထီၣ်လၢမုၢ်လၢနံၤနီၤ ပဘၣ်သံကိးဂၤဒဲးလီၤ. လၢနီၢ်ဝဲသ့ၣ် စဲးခီစတၢ်နၢၤဒုမး လၢနအီကံမၢဒၣ် ပဝဲဒၣ်ပမိၢ်ပဖး သ့ၣ်တဖၣ်ယိာ် သိၣ်ကံသးစၢ်သ့ၣ်တဖၣ်လၢဖိလံၤသ့ၣ်တဖၣ်အမံယါ ကူကၠီနီၤ ဖးစ့ၢ်ကီးတၢ်ဘိကစၢ်ယွၤအံၤ လၢဂၤယိၤ ပမၤလၤမၤဖီၣ်အဝဲသ့ၣ် ဒ်ပစဲးခီစတၢ်န့ၣ် အဝဲသ့ၣ်တဖၣ်ကိးဂၤဒဲး ဘၣ်အဝဲသ့ၣ်အဲၣ်ဘၣ်ယၤဖိလံၤအသိးနီၤ လၢဂၤယိၤဖိလံၤသ့ၣ်တဖၣ်စံး အီကံဖျိထီၣ်န့ၣ် အဝဲဒၣ်စအဲၣ်လၢမိၢ်ဖးသ့ၣ်တဖၣ်ယိာ်အမံယါနီၤလီၤ. ဖးစ့ၢ်ကီးတၢ်ဘိကစၢ်ယွၤအံၤ စဖံလီၢ်သ့ၣ်တဖၣ်ယိာ် မ့ၢ်စဲးအပံၣ် စဲးအစၢ်လၢနီၢ်သ့ၣ်နီၤ လၢ သိၣ်ထၢဖျၢၣ်ယါ သးထၢဖျၢၣ်ယါနီၤ ပဝဲဒၣ်ဖိလံၤသ့ၣ်တဖၣ်ကိးဂၤဒဲး ပဂဲၤ ဒီးပစဲးခီစတၢ်န့ၣ် မိၢ်ဖးသ့ၣ်တဖၣ်ယိာ် ဒီးမၤလၤမၤဖီၣ်န့ၣ် အဝဲသ့ၣ်နီၤလီၤ. ဒီးလၢဘျီခီ ပအီကဲအီယါဘၣ် ဖးစ့ၢ်ကီးတၢ်ဘိကစၢ်ယွၤ အဆၢဆူၣ်ဝံၤဆူၣ်အါ သ့ၣ်တဖၣ်ကိးဂၤဒဲး မလီၤဘၣ်လၢမိၢ်ဖး သိၣ်ကံသးစၢ်သ့ၣ်တဖၣ်ကိးဂၤဒဲး လၢမုၢ်လၢဂၤယိာ်အလိၤ ဘၣ်သိးအဝဲသ့ၣ်တဖၣ် လၢသိၣ်ကံသးစၢ်အဆၢထီၣ်ယိာ်နီၤ ပအိၣ်န့ၣ်ဒ်စ့ၢ်ကီးစ့ၢ်ဘၣ်, ပအိၣ်ဒ်စ့ၢ်အိၣ်ဆူၣ်အိၣ်ချ့, ဘၣ်အဝဲသ့ၣ်ကြုၢ်ဒဲးအီၤအသိးလၢဂၤဒ်လၢဂၤနီၤ, ဖးစဲဘူးကစၢ်ယွၤဧၢ, ယူၤလီၤခွါလီၤဘၣ်လၢ်, ပၢၤသၣ်ဘၣ်လၢ်, ဒ့ၣ်စိဘိဆူၣ်ဂ့ၤဘၣ်လၢ်, မိၢ်ဖးသ့ၣ်တဖၣ်အံၤကိးဂၤဒဲးလၢ်ဆံဆဲး, ဒ်သိးအဝဲသ့ၣ်တဖၣ်မကဲထီၣ်ဒၣ် ဖိလံၤသ့ၣ်တဖၣ်အစဲး ဒိးနၢ်အလီၢ်, ဖိလံၤသ့ၣ်တဖၣ် မဒိးနၢ်အသးဒီးအဝဲသ့ၣ်တဖၣ်တၢ်, ဖိလံၤသ့ၣ်တဖၣ် မန့ၢ်ဘၣ်စၢၤ သးမ့ၢ်သးမး လၢမိၢ်ဖးသ့ၣ်တဖၣ်အံၤအမံၤယါ, ဖးစံးသ့ၣ်မိၢ်ကစၢ်ယွၤဧၢ, ဆိၣ်ဂ့ၤဘၣ်လၢ်မိၢ်ဖးသ့ၣ်တဖၣ်အံၤကိးဂၤဒဲးလၢ်ဆံဆဲး, အကဲအီၤစ့ၢ်လၢဖးကစၢ်ယွၤဝဲလီၤ. စ့ၢ်လၢဖးကစၢ်ယွၤမၤသံဘၣ်လၢအိၣ်နီၤ, မၤအဲၣ်ကတီၢ်နီၤဒီး ဖးစံးသ့ၣ်မိၢ်ကစၢ်ယွၤဧၢ, မၤဆိၣ်ဂ့ၤဘၣ်လၢ် မိၢ်ဖးသ့ၣ်တဖၣ်ကိးဂၤဒဲး, ဖျါဘၣ်လၢ်စ့ၢ်ကီးစ့ၢ်ဘၣ်ဆူၣ်ဆူၣ်ချ့ လၢအဝဲသ့ၣ်တဖၣ်ကိးဂၤဒဲးအပၢၤနီၤလၢ်ဆံဆဲး, ပနီၢ်သူစံး ဆိၣ်ဂ့ၤဘၣ်လၢ် ဖိဒံဖိသၣ်, ဖိဒံဖိသၣ် ဖိလံၤသ့ၣ်တဖၣ်ကိးဂၤဒဲးစံး လၢအဝဲသ့ၣ်မၤစနီၤနီၣ်တၢ်, မၤလၤမၤဖီတၢ်, မိၢ်ဖးလၢမုၢ်လၢ်ဂၤယိာ်စံး ဖိလံၤကိးဂၤဒဲး မၤဘၣ်ခိၣ်ဘၣ်တၢ်ဘၣ်ဆူၣ်လၢကစၢ်ယွၤ, ဘ့ၣ်နီၢ်သူစံး ဆိၣ်ဂ့ၤဒီးဘၣ်စၢၤဘၣ်လၢ်ဆဲး, ပဖးစံးသ့ၣ်မိၢ်ကစၢ်ယွၤဧၢ, ပအီကဲအီၤစ့ၢ်လၢနလီၤ, ပစံးဂံၢ်စၢ်ဝါစတိၢ်စလိၤလၢပမၤအီၤလဲၤဒ်လဲၣ် မ့ၢ်ခိၣ်လၢတၢ်အအိၣ်နီၤ, မ့ၢ်လၢနီၢ်သ့ၣ်နီၤ, ဖးအံၤ ပသ့ၣ်ညါလီၤပသးလၢပမၢဟဲက့ၤစၢ်ဘၣ်ဆၣ်, ဝဲဒၣ်စံးထီၣ်စမါ, ယီၢ်သးဖျါဝဲဘၣ်လၢပစံးထီၣ်စမါသ့ၣ်တဖၣ်ကိးဂၤဒဲး ဘ့ၣ်သိး ပမၢ ထီၣ်ဘၣ်လၢနခီၣ်ထံးတမံၤအတၢ် စူးဘိစူးက့ၤနၤဘၣ်လၢပစံးအီၤကဲလၢမုၢ်လၢ်ဂၤယိာ်, မၤလၢမၤဃွဲတၢ်စ့ၢ်ထီၣ်လၢဘ့ၣ်စဘၣ်နသးအသိး, ခီဖျိလၢပကစၢ်ယ့ၣ်ၡူးခရံာ်တၢ်ဘိးနဂၤအမဲာ်ညါ ပအီကဲစ့ၢ်လၢနလီၤ, မၢဝဲဒၣ်လီၤစိၤလီၤကၠါစံးထီၣ်ထီၣ်ဖးစံးသ့ၣ်မိၢ်ကစၢ်ယွၤဧၢ, အၤမ့ၣ်. တၢ်ဘျုးလီၤနီၤ, စံးဘျုးဘၣ်က့ၤ သရၣ်ကီၢ်ယံၤဒိၣ်မးနီၤ လၢဃ့ဘါထုကဖၣ် လၢမိၢ်ပၢ်ဖံဖုသ့ၣ်တဖၣ်အဂီၢ်န့ၣ်လီၤ. ขอบคุณอาจารย์สุขใจนะคะ ที่ได้อธิษฐานเผื่อผู้หลักผู้ใหญ่ คุณตาคุณยาย คุณพ่อคุณแม่ของเรานะคะ ลำดับต่อไปนะคะ จะเป็นการให้ลูกๆนะคะ นำคุณพ่อคุณแม่นะคะ ลงไปยังที่ของตนเองนะคะ ဆူညါနီၤ ဟဲလီၤဖိသ့ၣ်တဖၣ်နီၤ ကဆှၢလီၤက့ၤ မိၢ်ပၢ်ဖံဖုကိးနီၢ်ဂၤဒဲးန့ၣ်လီၤ. ပပာ်လီၤကဒါမိၢ်နီၤ မိၢ်ပၢ် ဖံဖုသ့ၣ်တဖၣ်ပှၤကပာ်လီၤကဒါနီၤ ခဲအံၤပကလဲၤဒၣ်လၢ တၢ်ချဲးထီၣ်စဲးလီၤ. ဃၣ်ဒါမဲာ်လၢန့ၣ်ခီ က့ၤကိးလၢန့ၣ်နီၤ က့ၤကိးလၢ ခီဒံးနီၤ. တၢ်ဘျုးလီၤ. ပစံးဘျုးဘၣ်က့ၤ သရၣ်မုၣ်ဖီမုၢ်လၢ်စ့ လၢသးခိၣ်ရိၣ်မဲဘၣ်ဃးဒီး တၢ်မၤလၤကပီၤတဘျီညါအံၤနီၤ, မ်ကစၢ်ယွၤကဆိၣ်ဂ့ၤဘၣ်ပသရၣ်မုၣ် ဃုာ်ဒီးပှၤလၢဘၣ်ထွဲဒီးကိးနီၢ်ဂၤဒဲးန့ၣ်တက့ၢ်နီၤ. စံးဘျုးဘၣ်စ့ၢ်ကီးသရၣ်မုၣ်ဖီစ့ထူ လၢကတိၤဒိမိၢ်ပၢ်, စံးဘျုးဘၣ်စ့ၢ်ကီးသရၣ်ကီၢ်ယံၤ လၢထုကဖၣ်န့ၣ်လၢမိၢ်ပၢ်သ့ၣ်တဖၣ်အဂီၢ်, ကဒံးဘၣ်နီၤ စံးဘျုးဘၣ်စ့ၢ်ကီးဖိသ့ၣ်တဖၣ်နီၤ လၢဟ့ၣ်တၢ်လၤကပီၤဆူမိၢ်ပၢ်အအိၣ်န့ၣ်လီၤ. မ့ၢ်န့ၣ် ပစံးဘျုးဘၣ်စ့ၢ်ကီးမိၢ်ပၢ်သ့ၣ်တဖၣ်လၢဟ့ၣ်ပှၤတၢ်ဆၢကတီၢ်နီၤ လၢပမၤလၤကပီၤဘၣ်ဒံးအဝဲသ့ၣ်အဃိန့ၣ် စံးဘျုးဘၣ်ဝဲသ့ၣ်ဒိၣ်မးလီၤ. အဒိကတၢၢ်စံးဘျုးဘၣ်ကစၢ်ယွၤ လၢအိၣ်ဒီးပတၢ်ရဲၣ်လီၤကျဲၤလီၤခဲလၢာ်ခဲဆ့အပူၤန့ၣ်လီၤ. ကဲ ဟ့ၣ်ဂံၢ်ဘါတၢ်ဒီးစုခဲဆ့, တၢ်မၤလၤကပီၤမိၢ်ပၢ်ဝံၤလံနီၤ, တၢ်ဘျုးဒိၣ်မးလီၤ. မိၢ်ပၢ်လုၢ်ဒိၣ်ပှ့ၤဒိၣ်လၢပှၤကိးနီၢ်ဂၤဒဲးအဂီၢ်လီၤ.